ဟါလၢအဂ့ၤ ဒီပုၢ်ဒီဝဲၢ်တံၤဖိသကိးဖိသ့ၣ်တဖၣ် ကိးဒံကိးဂၤ ဒီပုၢ်ဒီဝဲၢ်တဟါညါအံၤ ယဟံးန့ၢ်တၢ်ကစီၣ်လၢ ข่าวช่องแปด အတၢ်ကစီၣ်တခါ အဝဲကွဲးလီၤတၢ်ကစီၣ်ခိၣ်တီတဲဝဲဒၣ်လၢ โป๊ะแตกเพราะเสียงจากอดีตลูกจ้าง บุกปล้นนายจ้างเก่า ชิงทองโบราณ 70 บาท เงินสดกว่า 100,000 တဲဝဲဒၣ်လၢဖီၣ်ဝဲဒၣ် ပျဲလီၢ်လံၤတဂၤ အဝဲက့ၤတမျးကဒါက့ၤ အသ့ၣ်ခိၣ်လီၢ်လံၤတဲဝဲဒၣ် က့ၤစံၣ်ကၠီၤဝဲဒၣ် အသ့ၣ်ခိၣ်လီၢ်လံၤအထူန့ၣ် အဘၣ် 70 ဝံၤဘျီန့ၣ်ဒီး စ့ယိၤန့ၣ် တကလီၢ်တဲဝဲဒၣ် ဘၣ်ဆၣ် ပှၤလူၤဖီၣ်အချုးန့ၣ် ခီဖျိလၢ အသ့ၣ်ခိၣ်လီၢ်လံၤတိၢ်အကလုၢ်န့ၣ်အဃိန့ၣ်လီၤ. တၢ်ကစီၣ်ကွဲးလီၤဝဲဒၣ်ဖဲတနံၤညါအံၤလီၤ ဖဲလါထီၣ် 8 သီ 8 2026 တၢ်မၤတဘၣ်က့ၤဘၣ် လဲၤတမျးတၢ်ဒီး အဝဲမၤသီၣ်ထီၣ်လၢအကလုၢ်ဘျီဒီး တၢ်အသ့ၣ်ခိၣ်တဂၤဒီး တၢ်တိၢ်နီၣ်အကလုၢ်ဘၣ်ဒီး ပှၤဖးဝဲအံၤလီၤမုၢ် ပှၤဝဲအံၤလီၤမုၢ် ဒီးပှၤလူၤဃုဖီၣ်ဝဲဒၣ်အီၤန့ၣ် လၢခံဒီးပှၤဖီၣ်ချုးဝဲ တၢ်ကစီၣ်န့ၣ် ကွဲးဝဲဒၣ်ဆူမဲာ်ညါ တၢ်ဂ့ၢ်န့ၣ် ကဲထီၣ်သးလၢတၢ်ကီၢ်ရ့ၣ်လၢဖိဖြၣ်နၢ်ဆိလီၤ. ကွဲးဝဲဒၣ်ကကါအံၤ တဲဝဲဒၣ်ဖဲလါထီၣ် 8 သီတနံၤညါအံၤန့ၣ် ပှၤမၤတၢ်ကစီၣ်န့ၣ်ဒီး ပာ်ဖျါထီၣ်ဝဲဒၣ်လၢဖိဖြၣ်အပၢၤကီၢ်ရူၢ်န့ၣ် ပၣ်ဃုာ်ဝဲဒၣ်ဒီးဖိဖြၣ်အကီၢ်ဆၣ်ခိၣ်စ့ ပၣ်ဃုာ်ဒီးပၢပြးတကပၤ အဝဲလူၤဖီၣ်ဝဲဒၣ်ပှၤကီၢ်ပယီၤဖိ ခဲလၢာ်န့ၣ်ဃုဂၤ အလူၤဖီၣ်တမ့ၢ်ဘၣ် ဖီၣ်ဝဲဒၣ်အချုးဃီ, ဖီၣ်ဝဲဒၣ်ချုးပှၤကီၢ်ပယီၤဖိဃုဂၤ ဖဲမနၤန့ၣ် တဲဝဲဒၣ် အသုဝဲသ့ၣ်တဖၣ်န့ၣ် တဲဝဲဒၣ် လဲၤတမျးဝဲဒၣ်တၢ်လၢပှၤဒၢးတဖျၢၣ်ကိးဝဲဒၣ် บ้านพักกลางดอย ဘူးလီၤဝဲဒၣ်အသးဒီး အဝံသးစူၤပှၤဒၢးတဖျၢၣ်န့ၣ်ဒီး အိးထီၣ်ဆဲးအဆါတၢ်က့ၤ ပှၤဟံၣ်ကစၢ်န့ၣ်အမံၤလၢ นางบุญทัน အသးအိၣ်ဝဲဒၣ် 64 နံၣ် အိၣ်ဝဲဒၣ်တၢ်လီၢ်န့ၣ်လၢ หมู่ที่ 5 ตำบลรวมไทยพัฒนา อำเภอพบพระ จังหวัดตาก ပှၤမ့ၢ်အိၣ်လီၢ်ကဝီၤဖဲန့ၣ်ဒုး ယဆိကမိၣ်သး ကသ့ၣ်ညါဝဲဒၣ်လီၤ. ဒီးပှၤအၢဖှိၣ်ဃုဂၤန့ၣ်ဒီး န့ၢ်ဝဲဒၣ် စ့ယိၤန့ၣ် တကလီၢ် ပၣ်ဃုာ်ဒီးအဝဲဒၣ်ခးပာ်လီၢ်လံၤလၢပျၢၤသ့ၣ်တဖၣ် ခးပာ်ထူ ပၣ်ဃုာ်ဒီးထူ လၢညါသ့ၣ်တဖၣ် ဝံၤဘျီန့ၣ်ဒီး ပၣ်ဃုာ်ဒီး ထံဖှံၣ်ထူလီၢ်လံၤလၢညါသ့ၣ်တဖၣ်ခဲလၢာ်န့ၣ် ပာ်ဖှိၣ်န့ၣ် ကအိၣ်ဝဲဒၣ် အကၠီၤအဘၣ် 70 ညါ ဃုာ်ဒီးတၢ်ထူးတၢ်တီၤတဘျုးခါ တဲဝဲဒၣ်လူၤဖီၣ်ဝဲဒၣ်ချုး တဲဝဲဒၣ်ပှၤသ့ၣ်တဖၣ်န့ၣ် ဟဲတမျးတၢ်ဝံၤန့ၣ်ဒီး စံၣ်နီၣ်ထီၣ်ဝဲဒၣ်စဲးကၢၤန့ၣ်ဒီး က့ၤလီၤမၢ်ဝဲဒၣ်န့ၣ်လီၤ. တၢ်ဂ့ၢ်တၢ်ကျိၤန့ၣ်ဒီး စးထီၣ်ဝဲဒၣ်သးကၢ်န့ၣ် ဝံၤဘျီန့ၣ် တၢ်ဖံပှၢ် นางบุญทัน ပှၤဟံၣ်ကစၢ်န့ၣ်ဒီး အဝဲတဲဝဲဒၣ်ကကါအံၤ ဖဲလၢပှၤဟဲတမျးတၢ်အခါန့ၣ် ပှၤလၢအကျါတဂၤ သးတိၢ်နီၣ်အကလုၢ်ဘၣ် ဝံၤဘျီန့ၣ် သးမၤနီၣ်မၤဃၣ်ဃာ်ပှၤတဂၤန့ၣ် အတၢ်ဟူးတၢ်ဂဲၤ အတၢ်ခါထီၣ်ခါလီၤသ့ တိၢ်နီၣ်န့ၢ်မိၢ်နီၢ် ဘၣ်မနုၤဃိသတးလဲၣ် တဲဝဲပှၤဝဲန့ၣ် လၢညါန့ၣ် မ့ၢ်သးပျဲလီၢ်လံၤ ဘၣ်ဆၣ်သနာ်က့ဒီး သးနီၢ်စံၣ်ထီၣ်ကွံာ်အီၤဖးယံာ်လံ တဲဝဲ တၢ်ဂ့ၢ်တၢ်ကျိၤန့ၣ်ဒီး လၢသးနီၢ်စံၣ်ထီၣ်အီၤန့ၣ် တမ့ၢ်တၢ်နီတမံၤဘၣ် ခီဖျိလၢပှၤဝဲန့ၣ်တၢ် မုၢ်ဂ့ၢ်သးစ့မးမးလီၤ တဲဝဲဒၣ်ဆါတၢ်န့ၣ် ချုးတဘၣ်မၤတဘၣ် ချုးတဆံမၤတဆံ ကိးမုၢ်နံၤဃၣ်ဃၣ်ဒီး အဃိသတးဒီး သးကနၣ်တၢ်မီၢ်တလိၤဘၣ် သးနီၢ်စံၣ်ထီၣ်ကွံာ်အီၤန့ၣ်လီၤ. တုၤမ့ၢ်လၢအဟဲတမျးတၢ်ဟဲ ဟံးန့ၢ်သးတၢ်ဖိတၢ်လံၤဝံၤဘျီန့ၣ်ဒီး ပှၤသဝီဖိသ့ၣ်တဖၣ်န့ၣ် ဒုးသ့ၣ်ညါဝဲဒၣ်ပၢၤကီၢ် လၢပှၤသ့ၣ်တဖၣ်န့ၣ် အိၣ်တၢ်ဆိၣ်တၢ်အလီၢ်အကျဲ တဲဝဲဒၣ်ပှၤသ့ၣ်တဖၣ်န့ၣ် အိၣ်ခူသူၣ်လၢပှၤဘုခ့ကျိာ်ပူၤန့ၣ် အပှၢ်တုၤမ့ၢ်လၢတၢ်ဂ့ၢ်တၢ်ကျိၤတခါန့ၣ် ဃူထီၣ်လၢ အဝဲဒၣ်ဒူသဝီခိၣ်နၢ်ဒီးပၢၤကီၢ်နၢ်ပူၤဘျီန့ၣ်ဒီး ပှၤလဲၤကဝီၤတံၢ်ဃာ်ဝဲဒၣ်ယၤဒီး ပှၤသ့ၣ်တဖၣ်န့ၣ် အတၢ်အိၣ်တၢ်ဆိးအလီၢ်န့ၣ် ဖဲန့ၣ်န့ၣ်ဒီး တဲဝဲဒၣ်ဃုဂၤအကျါန့ၣ် ပှၤဖီၣ်ချုးဝဲဒၣ်ယဲၢ်ဂၤလီၤ အဝဲတဂၤပ့လ့က့ဝဲဒၣ်ထူၣ်ဖျဲးသွါဒီး ဒီးလၢပှၤယဲၢ်ဂၤအကျါလၢပှၤဖီၣ်ချုးန့ၣ်ဒီး မ့ၢ်ဝဲဒၣ်အမံၤလၢ ဖၠိအံစၢ် တၢ်တဂၤန့ၣ်လီၤ တဲဝဲဒၣ်မ့ၢ်ဝဲဒၣ် တၢ်ဖံတဂၤန့ၣ် အပျဲလီၢ်လံၤ ဝံၤဘျီန့ၣ်ဒီး မၤန့ၢ်ကဒါက့ၤဝဲဒၣ်ထူလီၢ်လံၤတနီၤ အဘၣ် 60 ဝံၤဘျီန့ၣ်ဒီး န့ၢ်ကဒါက့ၤစ့ယိၤန့ၣ် 50000 အတၢ်လီၤမၢ်ကွံာ် 50000 ထူန့ၣ်လီၤမၢ်အဘၣ် 10 ဝံၤဘျီန့ၣ်ဒီး ပှၤလၢအစံၣ်ဖျိးတဂၤန့ၣ် အမံၤဝဲဒၣ်လၢ နၢ်ပၠိကၠံ မ့ၢ်ပှၤကီၢ်ပယီၤဖိ တၢ်တဂၤန့ၣ်ဒီး စံၣ်ကၠီၤဝဲဒၣ်ဒီးတၢ်ထူးတၢ်တီၤသ့ၣ်တဖၣ်တနီၤန့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်ဆူမဲာ်ညါ ပၢၤကီၢ်န့ၣ်ဒီး သံကွၢ်သံဒိးဝဲဒၣ် တၢ်ဖံးပှၤဟံၣ်ကစၢ်လၢပှၤလဲၤတမျးအီၤတဂၤန့ၣ် အဝဲတဲဝဲဒၣ်ကကါအံၤ ဖၠိအံစၢ်တဂၤဃီလၢသးပျဲၢ်မုၣ်လီၢ်လံၤတဂၤအံၤန့ၣ်ဒီး ကဲဝဲဒၣ်ပှၤတီခိၣ်ရိၣ်မဲ လၢအဟဲတမျးကဒါက့ၤသးန့ၣ် တဲဝဲဒၣ် သးနီၢ်စံၣ်ထီၣ်ကွံာ်အီၤန့ၣ်လၢအပူၤကွံာ်န့ၣ် ခံနံၣ်လံ တဲဝဲဒၣ်, ကွဲလီၤဝဲဒၣ်အသးန့ၣ်ဃုဂၤ ဟဲတမျးဝဲဒၣ်သးဖဲတၢ်တနၤန့ၣ် တဲဝဲ ဟဲဝဲနုာ်ဝဲဒၣ်လၢသးဒၢးလီၢ်ခံန့ၣ် ဖဲန့ၣ်အခါဒီးတၢ်သးအိၣ်ဝဲဒၣ် ဒီမါဝၤခံဂၤဒီး မံလၢဒၢးပူၤတဲဝဲဒၣ်, အဃိသတးဒီးန့ၣ်ဒီး တုၤမ့ၢ်လၢအဝဲဒၣ်ဟဲဝဲလီၤဝဲဒၣ်ဝံၤဘျီန့ၣ်ဒီး ပှၤအၢဖိသ့ၣ်တဖၣ်န့ၣ် တၢ်ထိးဝဲဒၣ်သးဝၤဒီးဃဲၤန့ၣ် ကကူးဝဲဒၣ်ခိးကလ့ကလ့ဒီး အ့ဟ့ ဟူးဘူၣ်လၢဝဲသ့ၣ်အဖၠၣ်န့ၣ် တဲဝဲဒၣ် ဝံၤဘျီန့ၣ်ဒီး အဝဲမ့ၢ်ဝဲဒၣ် တၢ်ထူးတၢ်တီၤ တၢ်ကျိၣ်သးစ့မနုၤမတၤ တၢ်ကးဘၢအမဲာ်သၣ်ကနၤ ပှၤသ့ၣ်တဖၣ်န့ၣ် ပၢ်ဒီးမုၣ်ပၢ်ဒီးခွါပျီၢ်တဲဝဲ ဘၣ်ဆၣ်နာ်က့ဒီး တဲဝဲဒၣ်လၢပှၤဃုဂၤအကျါတဂၤန့ၣ် တၢ်ဟးထီၣ်ဟးလီၤန့ၣ် ဒုးသးကွၢ်ဒုးသးတိၢ်နီၣ်န့ၢ်နၤ သးပျဲလီၤလံ, အတၢ်တဲထီၣ်ကးတၢ်ဘျီန့ၣ် အပာ်လီၤတံၢ်လံ, သးသ့ၣ်ညါလံ, ပှၤဝဲအံၤတမ့ၢ်ပှၤဂၤဘၣ်, တၢ်ပီးလၢဝဲ တၢ်ဝၣ်ထီၣ်ဝၣ်လီၤသးဒီးဘၣ်ဝဲဒၣ်ကနၤ, ပာ်ဃာ်ကျိၣ်ပာ်ဃာ်စ့ဖဲလဲၣ် သ့ၣ်ညါဝဲပျီၢ်ဒီးတဲဝဲဒၣ် အဃိန့ၣ်ဒီး တုၤမ့ၢ်လၢသးတိၢ်ကန့ၣ်န့ၢ်ဘျီန့ၣ်ဒီး ဘၣ်ဝဲဒၣ်တီၤန့ၣ် လဲၤတၢၣ်ဝဲဒၣ်လၢပၢၤကီၢ်န့ၣ်ဒီး တၢၣ်လၢပၢၤကီၢ်ဝံၤဘျီန့ၣ်ဒီး ပှၤသူဝီဖိဒီးထံၣ်ဝဲဒၣ်ပှၤသ့ၣ်တဖၣ်န့ၣ် ပှၤတၢၢ် တၢ်အိၣ်တဘူးတယံၤလၢကဲဆီဘၣ် တဲဝဲဒၣ်, အဃိသတးဒီးန့ၣ်ဒီး လၢခံဘျီန့ၣ် ပၢၤကီၢ် ဒီးသဝီသးပှၢ်လဲၤဖီၣ်ပှၤသ့ၣ်တဖၣ်န့ၣ် ချုးဝဲဒၣ်န့ၣ်လီၤ. တၢ်ကစီၣ်ကွဲးက့ၤဝဲဒၣ်ဆူမဲာ်ညါတစဲး တဲဝဲဒၣ်လၢ ล่าสุดคนร้ายทั้งห้าราย ถูกนำส่งพนักงานสอบสวน สภ.พบพระ เพื่อดำเนินคดี ส่วนทรัพย์สินที่สามารถตรวจยึดมาคืนมาได้ ตำรวจได้บันทึกข้อมูลหลักฐาน พร้อมส่งมอบคืนเจ้าของแล้ว လၢအကတၢၢ်န့ၣ်ဒီး တဲဝဲဒၣ်ပှၤအၢဖိယဲၢ်ဂၤလၢဘၣ်တၢ်ဖီၣ်အချုးန့ၣ် ဘၣ်တၢ်လဲၤဆှၢဝဲဒၣ်လၢဖိဖြၣ်အပၢၤကီၢ်ရူၢ်တဲဝဲဒၣ်, ဒ်သိးဒီးပှၤကလိာ်ဘၢလိာ်ကွီၢ်အီၤ မ့မ့ၢ်တၢ်ထူးတၢ်တီၤလၢပှၤဟံးန့ၢ်ကဒါက့ၤဝဲဒၣ်သ့ၣ်တဖၣ်န့ၣ်ဒီး ပၢၤကီၢ်ဒိဃာ်ဝဲဒၣ်အဂီၤ မၤနီၣ်မၤဃါဝဲဒၣ်ဝံၤဘျီန့ၣ် ဟ့ၣ်လီၤကဒါက့ၤဝဲဒၣ်လၢ ပှၤကျိၣ်ပှၤစ့ပှၤထူကစၢ်ဝံၤခဲလၢာ်လံန့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်လီၤ. အဝဲအံၤတၢ်ကဲထီၣ်ဝဲဒၣ်သးလၢဖိဖြၣ် လၢအဝဲဒၣ် တၢ်အကီၢ်ရ့ၣ်လၢတၢ်လီၢ်တတီၤ မ့ၢ်ဝဲဒၣ် တၢ်လီၢ်လၢအိၣ်ဝဲဒၣ်လၢထံဆၢကီၢ်ဆၢ ဒီးပှၤကီၢ်ပယီၤဖိဟဲတူၢ်လဲၤတူၢ်ငါရၤမး လၢလီၢ်ကဝီၤဖဲန့ၣ်န့ၣ် ဟဲမၤတၢ်လၢကျိာ်ပူၤလၢဘုခ့ကျိာ်လၢကထံပီကျိာ် အဃိသတးဒီးန့ၣ်ဒီး မၤတဘၣ်ဘၣ် ပှၤအါဒံပှၤအါဂၤဒီး သကဲးပဝးတကကအိၣ်တနီၤလီၤဒီး ယကမၢကမၣ်န့ၣ် ယကွၢ်လၢတၢ်ဂီၤပူၤဒီးတၢ်ပှၤမုၣ်ပှၢ်လၢ ပှၤမုၣ်ပှၢ်န့ၣ်သၢဂၤညါ ဟဲတမျးတၢ် အပိာ်မုၣ်သၢဂၤ ပိာ်ခွါသၢဂၤ ဘၣ်ဆၣ်နာ်က့ဒီး ပိာ်ခွါသၢဂၤအကျါစံၣ်ဖျိးချုးတဂၤ ဒီးမၤတဘၣ်ဘၣ် ခီၣ်ဖံးတံၢ်ဖှဲး ပှၤဒူၣ်န့ၣ် တၢ်ဝဲကူနံၣ်ဖှဲး အကူနံၣ်ဖှဲးလၢက့ၤ ယဟဲတမျးတၢ် အဘူၣ်ယ့ၣ် ပှၤတဂၤ မ့ၢ်တၢ်ဂ့ၤနီတစဲးဘၣ်. တထဲအံၤလီၤ တၢ်ဘျုး.